ဒီပုၢ်ဝဲၢ်တမူတကိးသ့ၣ်တဖၣ် တနံၤညါခီန့ၣ်ဒီး အဝဲယဟဲတုၤလၢတၢ်လီၢ်တတီၤ ထံၣ်လိာ်သးဒီးပသုးခိၣ်ဖးဒိၣ်တဂၤ ယဆိကမိၣ်သးလၢပှၤတနီၤနီၤဒုးကသ့ၣ်ညါအီၤကစီဒီး ယဲဒၣ်ဒီး ယထံၣ် ယနၢ်ဟူဒီးယနၢ်ဟူဘၣ်မံၤတၢ်ဃီ ဘၣ်ဆၣ်နာ်က့ဒီးအကစၢ်ဒီးယထံၣ်ဘၣ်ခဲခါအံၤလီၤ. ဒီးတနံၤညါဒီးဘၣ်စံးဘျုးစ့ၢ်ကီး ပသရၣ်ထဝံဝံ အဝဲဒၣ်ဟဲဆှၢယၤ ဟဲဆှၢယၤတုၤဝဲဒၣ်လၢပသုးခိၣ်တဂၤအံၤအဒၢးမူးမူးနီၢ်နီၢ်လီၤ. အဃိသတးဒီးန့ၣ် ယဟဲကၠီၣ်ဃုာ်စ့ၢ်ကီးဒီး က့ဒၢ သၢဖျၢၣ်လွံၢ်ဖျၢၣ် အဃိသတးဒီးန့ၣ်ဒီး ယဆိကမိၣ်သးလၢသုးခိၣ်တပတီၢ်န့ၣ်ဒီး ပကဖးဖျါထီၣ်ဆိပာ်စၢၤ ပှၤလၢအဆှၢဃီၤတၢ်မၤစၢၤသ့ၣ်တဖၣ် အမံၤအသၣ်ဒီးအစ့နီၣ်ဂံၢ်န့ၣ်လီၤ. လံာ်ဒၢသုးခိၣ်တဖျၢၣ်န့ၣ် အဝဲ ကိးလီၤအသူဝဲဖှဲးန့ၣ်လၢတဲဝဲကညီဖိ 14 ဂၤ အိၣ်ဝဲဒၣ်လၢဝ့ၢ်န့ၣ် ခိစး လၢ Nebraska ကီၢ်အမဲရကၤ အဝဲမၤစၢၤဝဲဒၣ်ကရံၣ်နံၣ် ပှၤဘၣ်ကီဘၣ်ခဲသ့ၣ်တဖၣ်န့ၣ် တၢ်အီၣ်တၢ်အီပှ့ၤန့ၣ် 5500 မၢ ဟ့ၣ်လီၤဝဲဒၣ် သုးခိၣ်တဖျၢၣ် ဒီးခံဖျၢၣ်တဖျၢၣ်န့ၣ် တၢ်တဖျၢၣ်န့ၣ် ကိးဝဲဒၣ်မံၤလၢတံလီၤအဲၣ်မူ ဒီးအပှၤဟံၣ်ဖိဃီဖိ အိၣ်ဝဲဒၣ်လၢဝ့ၢ်န့ၣ်လၢ Brisbane လၢကီၢ်အီစထြ့လယါ မၤစၢၤဝဲဒၣ်ကရံၣ်နံၣ် ပှၤဘၣ်ကီဘၣ်ခဲသ့ၣ်တဖၣ်န့ၣ် 10000 မၢ လၢအိၣ်လၢလံာ်ဒၢတဖျၢၣ်အံၤအပူၤ ဒီးဆူမဲာ်ညါတဖျၢၣ် တၢ်တဖျၢၣ်အံၤန့ၣ် Omaha မုဆိကံကရူၢ် ကိးလီၤအမံၤဒ်န့ၣ် အိၣ်ဝဲဒၣ်လၢ Omaha Nebraska ပှၤတီခိၣ်ရိၣ်မဲန့ၣ် ကိးဝဲဒၣ်မံၤလၢစဲဖိ, မၤစၢၤဝဲဒၣ်ကရံၣ်နံၣ် ပှၤဘၣ်ကီဘၣ်ခဲန့ၣ် 4 မၢ ဝံၤဘျီန့ၣ် ဆူမဲာ်ညါတဖျၢၣ် အအံၤတဖျၢၣ်အံၤန့ၣ် ဝ့ၢ် London ကညီဘျၢထံခရံာ်ဖိတၢ်အိၣ်ဖှိၣ် အိၣ်ဝဲဒၣ်လၢ Ontario လၢကီၢ် Canada မၤစၢၤဝဲဒၣ်ကရံၣ်နံၣ် ပှၤဘၣ်ကီဘၣ်ခဲသ့ၣ်တဖၣ်န့ၣ် 11000 မၢ ဆူမဲာ်ညါတဖျၢၣ်ကဒီးန့ၣ် အအံၤတဖျၢၣ်အံၤ ကညီဖိလၢ Moncton New Brunswick Canada မၤစၢၤဝဲဒၣ်ကရံၣ်နံၣ် ပှၤဘၣ်ကီဘၣ်ခဲသ့ၣ်တဖၣ် တၢ်အီၣ်တၢ်အီပှ့ၤ 11000 မၢ ဒီးလၢအကတၢၢ်တဖျၢၣ်အံၤ တၢ်တဖျၢၣ်အံၤဒိၣ်တစဲးဖိ, တၢ်တဖျၢၣ်အံၤန့ၣ် ကဲဝဲဒၣ်တၢ်အိၣ်ဖှိၣ်တဖုနီၤ ကိးဝဲဒၣ်လၢ Epiphany Anglican ကညီတၢ်အိၣ်ဖှိၣ် အခီပညီပှၤမၤစၢၤတၢ်န့ၣ် Epiphany Anglican တၢ်အိၣ်ဖှိၣ်ဖိသ့ၣ်တဖၣ် အိၣ်ဝဲဒၣ် မၤစၢၤဝဲကရံၣ်နံၣ် IDP တဖၣ်အဂီၢ် အိၣ်ဝဲဒၣ်လၢကီၢ်အီစထြ့လယါ မၤစၢၤဝဲဒၣ် 70000 အဝဲဒၣ် ပှၤဘၣ်ကီဘၣ်ခဲသ့ၣ်တဖၣ်လၢကရံၣ်နံၣ်အဂီၢ်န့ၣ်လီၤ. က့လံာ်ဒၢကိးဖျၢၣ်ဒဲး ပပာ်ဖှိၣ်ကဒါက့ၤန့ၣ် ပန့ၢ်ဝဲဒၣ်က့ 1662000 မၢ, 1662000 မၢ လၢတၢ်မၤစၢၤတဘျီညါအံၤန့ၣ်လီၤ. အဃိသတးဒီးန့ၣ်ဒီး ယဆိကမိၣ်သးလၢပဒီပုၢ်ဝဲၢ် ပှၤလၢအမၤစၢၤတၢ်သ့ၣ်တဖၣ်န့ၣ် အသုဝဲကထံၣ်ဘၣ်ဝဲဒၣ်လၢ media ပူၤဒၣ်ခီ, ယနီၢ်ကစၢ်ဒၣ်ယဲ ယထံၣ်ဘၣ်စ့ၢ်ကီး ယဂုာ်ကျဲးစၢးဟးဃုကျဲကစီဒီ, ပထံၣ်ဘၣ်လၢအသုဝဲသ့ၣ်တဖၣ်န့ၣ် လီၤဘၣ်တၢ်ကီတၢ်ခဲ ပှၤကညီအဂၤန့ၣ်ဘၣ်ယၤလၢကလီၢ်ညါနီၤ, သီၣ်ဘၣ်ယၤလၢန့ၣ်ညါ အသုဝဲသ့ၣ်တဖၣ်န့ၣ် ဘၣ်ဟဲစံၣ်ဃီၤဝဲဒၣ် လၢထံဆၢကီၢ်ဆၢ အသုဝဲအိၣ်ယီၤတစဲးဖိနီၤ, မ့ၢ်တဲလိၤလိၤ အသုဝဲလိၤလိၤဟဲကတုၤန့ၣ် မ့ၢ်တၢ်ကီတၢ်ခဲဒိၣ်မး ဒီးထံၣ်ဘၣ်ကဒီး video ဖဲ တယံာ်ဘၣ် ခံသီအသၢသီအိၣ်တခါ, ပထံၣ်ဘၣ်လၢပှၤကရံၣ်နံၣ်ဖိသ့ၣ်တဖၣ်ဘၣ် စံၣ်ဝဲဒၣ်လၢပှၢ်ပူၤန့ၣ် ဘၣ်ဟးအီၣ်က့ၤဝဲဒၣ်တကွံဒုၣ်ယၤဒုၣ်နီၤ, ပှၤအံၤကွၢ်ဘၣ်ဒိယသူၣ်ယသးတဆံးကီးဘၣ်, တၢ်တခါန့ၣ် အဃိသတးဒီးန့ၣ်ဒီးတနံၤညါအံၤ က့ 1662000 မၢအံၤ ကန့ၢ်ဝဲဒၣ်ဘုဘ့ၣ်ဘုသးတနီၤနီၤ, မ့မ့ၢ်လၢကူကူလၢလၢအဂီၢ်ဒီး အလဲၤသးတသ့ဘၣ် တၢ်တကလီၢ်ဘျဲးလီၤ. အဃိသတးဒီးန့ၣ်ဒီး က့တခါအံၤ ပှၤဆှၢဃီၤဝဲဒၣ်တနီၤဒီးဆှၢဃီၤတဘျုးသီလံ. အဃိသတးန့ၣ် ယဘၣ်ယိၣ်လၢအဝဲဒၣ်က့သ့ၣ်တဖၣ်အံၤ ကလဲၤတုၤစဲၤခံအဃိသတးဒီး ယကရီ ဟဲဟ့ၣ်လီၤဝံၤက့ၤဝဲဒၣ်ကျိၣ်စ့သ့ၣ်တဖၣ်အံၤ ဒ်သိးဒီးတၢ်မၤစၢၤသ့ၣ်တဖၣ်ကစးထီၣ်ဝဲဒၣ်အတၢ်လဲၤအဂီၢ်န့ၣ်လီၤ. ဒီးက့တခါအံၤန့ၣ်ဒီး ပကဟ့ၣ်လီၤက့ၤလၢ ကိးဖျါထီၣ်တမံၤသ့ဧါ, ပကဟ့ၣ်လီၤက့ၤလၢပသုးခိၣ် ပကိးတမံၤလၢ ဘံထူလီၤနီၤ, ပကဟ့ၣ်လီၤက့ၤလၢပသုးခိၣ်ဘံထူအစုပူၤ ဒီးအဝဲဒၣ်ကဟံးထီၣ်ဖီၣ်ထီၣ်က့ၤဝဲဒၣ်မူဒါတခါအံၤ တတီၤကဒီး တဘျီကဒီးန့ၣ်လီၤ. အဝဲအံၤ ကဲဝဲဒၣ်တၢ်အုၣ်သးတခါ လၢပှၤမၤစၢၤတၢ်သ့ၣ်တဖၣ်အဂီၢ်န့ၣ် သုးကျိၣ်သုးစ့သ့ၣ်တဖၣ်န့ၣ် ဟဲတုၤဝဲဒၣ်ဂ့ၤဂ့ၤဘၣ်ဘၣ်လံန့ၣ်လီၤ. တနံၤညါခီန့ၣ် ယဆိကမိၣ်သးလၢ ပထံၣ်လိာ်သးဒီးပသုးခိၣ်ဒီး ပမ့ၢ်တသံကွၢ်သံဒိးတၢ်နီတမံၤဘၣ်ဒီး ပကစိတစဲးဖိ. အဃိသတးဒီးန့ၣ်ဒီး ဒ်သိးဒီးယဲယတဲမုၢ်ကီၢ်န့ၣ်ဒီး ယနၢ်ဟူဘၣ်ထဲနမံၤလီၤ. ဟးယံာ်လံ, မ့ၢ်တခီညါအံၤဒီးထံၣ်ဘၣ်လၢနကစၢ်လံ. အဃိသတးဒီး မ့ၢ်တၢ်သးခုလီၤ. ဒ်သိးယတဲလီၤ ယဘၣ်စံးဘျုးယသရၣ်တဂၤအံၤဒိၣ်မး, အဝဲဒၣ်ကျဲၤတၢ်သ့သ့ဘၣ်ဘၣ်က့ၤလီၤ. ဟဲထံၣ်လိာ်သးပြဲးကျါတနံၤညါအံၤ ကသံကွၢ်နၤတစဲးဖိ ဘၣ်ဃးဒီးပှၤဘၣ်ကီဘၣ်ခဲတဖၣ်တၢ်အိၣ်သးခဲခါအံၤန့ၣ်ဒီး က့ၤဘၣ်လၢဟံၣ်လၢဃီလံဧါ, မ့ၢ်အိၣ်ဒံးလၢပှၢ်ပူၤဒံးဧါ, မ့ၢ်ဒ်လဲၣ်ဃီလဲၣ် တဲပျးကွၢ်နီတနီၤနီၤ ဖဲတဲသ့မး. မ့ၢ် ယထံဖိကီၢ်ဖိလၢဒံးမီၤစိရိၤကပိာ်ကပၤဃီဒီး အါတက့ၢ်လၢအအိၣ်လၢပှၢ်ပူၤလီၤမးနီၤ, အိၣ်ပှၢ်ပူၤတနီၤဒီး အနုာ်လီၤအိၣ်လၢဒူဖိသဝီဖိအကျါ ဒူသ ဆိဝီခးဃုာ်, မ့ၢ်လၢအိၣ်ဝဲတနီၤ, လၢမုၢ်ထီၣ်တခီပၤန့ၣ်က့ၤ ဟဲထီၣ်လၢပကီၢ်ထံဆၢကီၢ်ဆၢနာ်သက့ဒီး ပသ့ၣ်ညါလၢ ကၠီၣ်တဲၣ်ခိၣ်နၢ်ဆၢန့ၣ် တဟ့ၣ်တၢ်ခွဲးတၢ်ယာ်ဘၣ်အဃိန့ၣ် ပပာ်က့ၤအလီၢ်ကျဲဖဲဃိၣ်လိာ်ကျိကနံၣ်မး, တနီၤန့ၣ် ဟဲတုၤလၢထံဆၢကီၢ်ဆၢန့ၣ် တအါဘၣ် အိၣ်လီၤအဖျၢၣ် 60 လီၤမး, ပဒုးကဲထီၣ်လၢ IDP အသဝီအ camp တခါမး, တလီၢ်ဟီန့ၣ်အံၤ အဃိန့ၣ်ဒီး ပှၤကအိၣ်အါဂီၢ်လၢအိၣ်တသ့ဘၣ်မးနီၤ, ဒီးဒ်သိးလၢ ပှၤကမံၤဟးဖျိးလၢမုၢ်နုာ်တခီပၤန့ၣ် နီၢ်ငါခါက့ၤန့ၣ်လၢ မုၢ်နုာ်တခီပၤန့ၣ်ဒီး ဒ်သကိးလၢကယၤပသ့ဆၢန့ၣ် အဝဲကွၢ်ထွဲခံ တနီၤယ့ၣ်, ဒ်သိးတၢ်သ့တၢ်ဘၣ်အိၣ်အီၤ, ဝံၤဒၣ်မဲာ်ညါဒ်သိးသ့ၣ်ညါန့ၣ် ဖံးဖိဘျၢထံကဝူဆဲးလၢတီအူတခီပၤန့ၣ် မၤစၢၤဝဲ လၢကလုာ်လၢကံမးနီၤ တၢ်အီၣ်တၢ်အီဒ်နဆှၢဒ်တန့ၢ်ဘၣ်, ဒုၣ်ဒါတဖၣ်ဘၣ်ယိၣ်လၢ မ့ၢ်ဟဲဆှၢတၢ်အီၣ်တၢ်အီန့ၣ် ကတုၤလၢပှၤဖီၣ်စုကဝဲၤအစုပူၤအဃိန့ၣ်ဒီး တဟ့ၣ်တၢ်ခွဲးတၢ်ယာ်ဘၣ်, မ်လၢပျဲတရံးအဖီခိၣ်ဒီး တၢ်ဘူၣ်တၢ်ဘါဆှၢဝဲကဒဲကဒဲ အဝဲမၤသကိးဝဲ, ဒီး ပစံးဘျုးစ့ၢ်ကီး ပကၠီၣ်တဲၣ် တၢ်ဘူၣ်တၢ်ဘါအကရၢသ့ၣ်တဖၣ် ပကဘျုးဖုညါ, ဝံၤဒီး ကီၢ်ကရံၣ်နံၣ် အခရံာ်ဖိပှၤဘါယွၤသ့ၣ်တဖၣ်မး တၢ်အိၣ်ဖှိၣ်သရၣ်သ့ၣ်တဖၣ်ဆဲးကျၢလိာ်သး, ဒီးတၢ်မၤစၢၤဒိၣ်သါန့ၣ်အိၣ်, ယၤဂီၢ်ဒီး ပတဲယၤလီၤ ယဘၣ်ကွၢ်ဆၢန့ၢ်အီၤယၤန့ၣ်မ့ၢ်အီၤ, အဃိမဲာ်ညါ ယဒိးစံးဘျုးစံးဖှိၣ် ပှၤကညီလၢအိၣ်လၢထံဂုၤကီၢ်ဂၤသ့ၣ်တဖၣ် ဃုာ်ဒီးတၢ်ဘူၣ်တၢ်ဘါကရၢလၢထံဂုၤကီၢ်ဂၤသ့ၣ်တဖၣ်, ခီဖျိလၢ သးအိၣ်သးကညီၤတၢ်အဖီခိၣ် မၤစၢၤဝဲကရံၣ်နံၣ်ထံဖိကီၢ်ဖိလၢဘၣ်ကီဘၣ်ခဲသ့ၣ်တဖၣ်, ဒီးအခၢၣ်စးဂီၢ်န့ၣ် ယဒိးစံးဘျုးစံးဖှိၣ်မး, အဂၤတမံၤန့ၣ် ပတထံၣ်လိာ်သးလၢပကစၢ်နာ်သက့ဒီး ခီဖျိလၢထံၣ်လၢတၢ်ကစီၣ်အပူၤ, ဒီးမၤစၢၤသကိးလိာ်သးန့ၣ် မ့ၢ်တၢ်ဂံၢ်တၢ်ဘါတခါယ့ၣ်, ပသ့ၣ်ညါတ့ၢ်လီၤ, မ့မ့ၢ်ဒုၣ်ဒါသ့ၣ်တဖၣ်န့ၣ် ဒူဖိသဝီဖိတပိာ်စုကဝဲၤဘၣ်, လၢက့ပှၤဒ်သိးဒုၣ်ဒါဒါ တၢ်ဘါယွၤကၠိန့ၣ်ဘၣ်ခးလီၤပှီၢ်ဝဲဒံး, အဃိန့ၣ် မ့ၢ်တၢ်သးဆါယံၤလီၤနီၤ, ပတဒုးဆၢက့ၤအီၤဒီး ပတဒုးဒီးတသ့ဘၣ်, ပဘၣ်ဆၢထၢၣ်ဒီး ပလီၢ်စုကဝဲၤဒုးဆၢန့ၣ်မး, နာ်သက့ဒီးဒ်သိးလၢခဲအံၤန့ၣ် ပန့ၢ်ဘၣ်တၢ်မၤစၢၤအဖီခိၣ်ဒီး မ့ၢ်တၢ်သူၣ်ခုသးခုလၢအဂီၢ်, ပှၤကညီကလုာ်ကဒဲကဒဲအိၣ်လၢထံဂုၤကီၢ်ဂၤနာ်က့ တၢ်ဘၣ်ကီဘၣ်ခဲလၢထံလီၢ်ကီၢ်ပူၤန့ၣ် သ့ၣ်ညါ ဟ့ၣ်ဂံၢ်ဘါပှၤမၤစၢၤပှၤအဃိန့ၣ် မ့ၢ်တၢ်ဘျုးဖးဒိၣ်လၢယဂီၢ်န့ၣ်မး, နီၢ်ကီၢ်ကၢ်န့ၣ် တၢ်မၤစၢၤသ့ၣ်တဖၣ်န့ၣ် ကဘၣ်ဟဲခီဖျိလၢ တၢ်န့ၣ် Emergency Relief Committee အိၣ်တဖုနီၤ, ပဒုးအိၣ်ထီၣ်လၢတၢ်ကဲထီၣ်သုးက့သၢဒီး ပဒုးအိၣ်ထီၣ်ကရၢတဖု, နာ်သက့ဒီးတၢ်ဆဲးကျၢလၢယၤန့ၣ်အိၣ်, တၢ်လၢဟဲခီဖျိယၤသ့ၣ်တဖၣ်န့ၣ် ယကဒုးသ့ၣ်ညါဝဲဆၢ, အမ့ၢ်ဟ့ၣ်တၢ်ခွဲးတၢ်ယာ်လၢ ယဆဲးမၤဆူအမဲာ်ညါလၢ ယမၤ, မ့ၢ်တယၤတၢ်ခွဲးတၢ်ယာ်ဃီဒီး ယတမၤဘၣ်, ယမၤတသ့ဘၣ်, အဃိန့ၣ် ပတၢ်သုးတၢ်ကျဲၤန့ၣ်အိၣ်ဘၣ်စၢၤန့ၣ်မး, မ့ၢ်လိၣ်အါအဖီခိၣ်ဒီး ယကဒုးသ့ၣ်ညါဘၣ်နၤလၢပကရၢတဖု ပှၤဘၣ်မူဘၣ်ဒါသ့ၣ်တဖၣ်နီၤ. အဝဲန့ၣ်မ့ၢ်ဝဲဒၣ် တၢ်ဒုးသ့ၣ်ညါပှၤဘၣ်ဃးဒီးပှၤဘၣ်ကီဘၣ်ခဲသ့ၣ်တဖၣ်အတၢ်အိၣ်သး, ဒ်သိးဒီးပသုးခိၣ်တဲဝဲဒၣ်န့ၣ်လီၤ. ဟဲတုၤလၢကီၢ်ဆၢန့ၣ် အိၣ်ဒၣ်ဒူၣ်ဖိထၢဖိ အဒူၣ် 60 လီၤနီၤ. အဂၤသ့ၣ်တဖၣ်န့ၣ် ဂီၢ်မုၢ်ဂီၢ်ပၤန့ၣ် အိၣ်ဒံးဒၣ်တၢ်လၢပှၢ်ပူၤလီၤ. ခီပညီန့ၣ်ဒီး အသုဝဲသ့ၣ်တဖၣ်န့ၣ် တၢ်လၢပှၤကညီနီၣ်ဂံၢ်အါဒီးအိၣ်တၢ်လီၢ်တလံၤပာ်ပဲာ်ယၤန့ၣ် ယဆိကမိၣ်သးလၢနကလဲၤဃုဟ့ၣ်လီၤတၢ်မၤစၢၤ လၢကတုၤလီၤတီၤလီၤခဲလၢာ်န့ၣ် ယဆိကမိၣ်သးလၢမ့ၢ်တၢ်လၢကီဒိၣ်မး ဘၣ်ဆၣ်သနာ်က့ဒီး ပဘၣ်စံးဘျုးစံးဖှိၣ်က့ၤနီၤ ပှၤလၢအဟံးထီၣ်ဖီၣ်ထီၣ်မူဒါသ့ၣ်တဖၣ် မၤဝဲဒၣ်အဂ့ၤကတၢၢ်န့ၣ်လီၤ. အဃိသတးဒီး ယဆိကမိၣ်သးလၢယတသံကွၢ်ထီနၤလၢၤဘၣ်. အဃိသတးဒီးန့ၣ်ဒီး ထဲန့ၣ်တဲပျးပှၤထဲထဲအံၤန့ၣ် ပနၢ်ပၢၢ်လီၤ. အဃိသတးဒီးန့ၣ် လၢခံ ဒီပုၢ်ဒီဝဲၢ်သ့ၣ်တဖၣ် သုမ့ၢ်ထံၣ်ဘၣ်တၢ်ဂီၤမူတခါအံၤ သုမ့ၢ်အဲၣ်ဒိးဆီၣ်ထွဲ မၤစၢၤကဒီး ကရံၣ်နံၣ် ပှၤလၢအဘၣ်ကီဘၣ်ခဲသ့ၣ်တဖၣ် သုဆဲးကျိးဆဲးကျၢယၤသ့ ဒ်သိးဒီးတၢ်မၤစၢၤသ့ၣ်တဖၣ်ဒီး ကလဲၤဃီၤကဒါဝဲဒၣ်ဆူညါကွ့ၢ်ကွ့ၢ် တပတီၢ်ဘၣ်တပတီၢ်အဂီၢ်န့ၣ်လီၤ. လၢခံတၢ်ကတိၤလီၤတဲာ်အိၣ်မံၤဒ်န့ၣ်ဒၣ် အိၣ်လၢၤဘၣ်နီၤ လၢသရၣ်ဟီမီၤန့ၣ်ဒၣ် အဲၣ်ဒိး တနီၤမံၤဘၣ်နီၤ. မုၢ်ကန့ၣ်ခီတနံၤညါခီ ပဝဲဒၣ်သၢဂၤ ပကမၤကတၢၢ်က့ၤ တၢ်ဂီၤမူတကုာ်ညါထဲထဲအံၤလီၤ. တၢ်ဘျုးလီၤ.